ကဲ နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ထံၣ်လိာ်ကဒီးသးလၢတၢ်ကစီၣ်တဟါညါဒုးကစဲးခံတစဲးနီၤ, မၤသးတနံၤညါအံၤ တၢ်တကံထီၣ်ယၤကယီယီအဃိဒီးအဝဲ ယမံကမၣ်သးဒီးယတပာ်လီၤဘၣ်တၢ်ကစီၣ်စိၤစိၤဘၣ်မ့ၢ်နီၤ, အဃိသတးဒီး ခဲတဲပၠးဝဲဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤဒုး တၢ်ဂ့ၢ်တၢ်ကျိၤလီၤတိၢ်လီၤဆီဒိၣ်ဒိၣ်မုၢ်မုၢ်န့ၣ်တအိၣ်ဘၣ်, မ့ၢ်ဒၣ်တၢ်ကစီၣ်ခံခါလၢကပာ်ဖျါဒီပုၢ်ဒီဝဲၢ်တဟါညါအံၤလၢမ့ၢ်ဝဲဒၣ်နီၤ, တၢ်တခါန့ၣ် တၢ်သ့ၣ်ညါဘၣ်ဝဲဒၣ်လၢ အဝဲဒၣ် ပသ့ၣ်ညါဝဲလၢ သုးမီၤစိရိၤဟဲတၢၤလီၤမ့ၣ်ပိၢ်ဖဲသုးက့နီၣ်ဂံၢ် 1, ဟဲတၢၤလီၤမ့ၣ်ပိၢ်ဖဲသုးက့နီၣ်ဂံၢ် 1 ဒီး ပသ့ၣ်ညါဘၣ်ဝဲဒၣ်လၢ ဟးဂီၤဝဲဒၣ်ရူတၢ်သူၣ်ထီၣ်ခံဖျၢၣ်, ဒီးတၢ်ကစီၣ်ခံဂၤတခါန့ၣ် ပကပာ်ဖျါထီၣ်ဘၣ်ဃးဝဲဒၣ်လၢ သုးက့ 5 အပူၤ တၢ်ဒုးကစီၣ်တၢ်ထၢဖှိၣ်ဝဲဒၣ်လၢ အဝဲဒၣ်ကီၢ်ဆၣ်သ့ၣ်တဖၣ်တၢ်ဒုးစဲးပြဲးမ့ၢ်နီၤ, အဝဲတၢ်ထၢဖှိၣ်ပာ်ဖှိၣ်ဝဲဒၣ်သုးမီၤစိရိၤတၢ်သံတၢ်ပှၢ်ဒီးတၢ်ဘၣ်ဒိသ့ၣ်တဖၣ်ပာ်န့ၣ်လီၤ. အဃိန့ၣ် ပကလဲၤကလီဝဲတၢ်ကစီၣ်တၢတခါမ့ၢ်နီၤ, တၢ်ကစီၣ်တၢတခါဒုန့ၣ် မ့ၢ်ဒၣ်ဒ်အံၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ, အဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ ဒူသထူကီၢ်ရ့ၣ် ဘံလ့ကီၢ်ဆၣ်နီၤ, တနံၤညါပသ့ၣ်ညါဘၣ်ဝဲဒၣ် 27 သီ လါ November 27 သီ 2022, ဒီးတၢ်ကွဲးလီၤက့ၤဝဲတၢ်ဂ့ၢ်တၢ်ကျိၤမ့ၢ်နီၤ, ဒူသထူကီၢ်ရ့ၣ် ဘံလ့ကီၢ်ဆၣ် ဘံလ့ဒီးဖၣ်ကီၢ်ဆၣ်ပၢၢ်စၢၤဖဲန့ၣ်မ့ၢ်နီၤ, ဘံလ့ဒီးဖၣ်ကီၢ်ဆၣ်ဖဲန့ၣ် တၢ်လီၢ်လၢအမ့ၢ်ဝဲဒၣ်နီၤ ကိးဝဲဒၣ်လၢ အဝဲရူလၢဘၣ်တၢ်သူၣ်ထီၣ်အီၤဖဲတဒၣ် တိတဲာ်ခံဖဲန့ၣ်မ့ၢ်နီၤ, ဖဲတိတဲာ်ခံန့ၣ် ဖဲလါ November 26 သီ 2022 ဟါလီၤခီနီၤ 11 နၣ်ရံၣ်တုၤဒီးဖးဖီမုၢ် 12 နၣ်ရံၣ်အဘၢၣ်စၢၤဖဲန့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢသုးမီၤစိရိၤကဘီယူၤခံဘ့ၣ် ဟဲတၢၤလီၤဝဲဒၣ်မ့ၣ်ပိၢ်ဖဲန့ၣ်န့ၣ်လီၤ. တၢ်တၢၤလီၤမ့ၣ်ပိၢ်ဘျီဝဲအံၤန့ၣ် အဝဲတၢ်ဂ့ၢ်တၢ်ကျိၤတၢ်က့ၤ အဝဲ KNU ပှၤဘၣ်မူဘၣ်ဒါခိၣ်နၢ်ဖဲအဃုာ်ဂဲၤလၢသုးက့ 1 ဒူသထူကီၢ်ရ့ၣ်ပူၤန့ၣ် ပာ်ဖျါထီၣ်ဝဲဒၣ်ဒ်အံၤ, ဟဲခးလီၤဝဲဒၣ် စးထီၣ်ဝဲဒၣ် 11 နၣ်ရံၣ်န့ၣ်တဝီ ဒီး 12 နၣ်ရံၣ်န့ၣ် အဝဲမီၤစိရိၤသုးန့ၣ် ဟဲတၢၤလီၤကဒီးဝဲဒၣ် ဟဲခးလီၤဒီးတၢ်တဝီ, ဒီးတၢ်ဟဲခးလီၤတၢ်ဝဲအံၤန့ၣ် အဝဲတၢ်ဆၢကတီၢ်န့ၣ် အဝဲသ့ၣ်ကဘီယူၤန့ၣ် ယံာ်ဝဲဒၣ်ယံာ်ဝဲဒၣ် 1 နၣ်ရံၣ်, ယံာ်ဝဲဒၣ် 1 နၣ်ရံၣ်န့ၣ် တၢတဝီန့ၣ် ဟဲကွံာ်လီၤဝဲဒၣ်မ့ၣ်ပိၢ်န့ၣ်ခံဖျၢၣ်, ဒီးခံဝီတဝီန့ၣ် အဝဲဖဲ 11 နၣ်ရံၣ်ဘျဲၣ်န့ၣ် ကွံာ်လီၤဝဲဒၣ်ဖဲန့ၣ်ခံဖျၢၣ်, ဒီးဘူးတုၤဖဲ 12 နၣ်ရံၣ်အဆၢကတီၢ်ဖဲန့ၣ်ဒီး ကွံာ်လီၤကဒီးဝဲဒၣ်ခံဖျၢၣ်န့ၣ်လီၤ. ခီဖျိလၢသုးမီၤစိရိၤတၢ်ဟဲကွံာ်လီၤမ့ၣ်ပိၢ်ဖဲအံၤအဃိန့ၣ် အဝဲဟးဂီၤဝဲဒၣ် အဝဲဒၣ်ဒူသထူကီၢ်ရ့ၣ် အဝဲကီၢ်ဆၣ်ရူဖဲန့ၣ် ဟးဂီၤဝဲခံဖျၢၣ် လၢသ့ၣ်ညါဝဲဒၣ် တၢ်လီၢ်လၢအမ့ၢ်ဝဲဒၣ် ဘံလ့ဒီးအဝဲဒၣ်ဖၣ်ကီၢ်ဆၣ်ဘၢၣ်စၢၤဖဲန့ၣ်, ဒီးတၢ်လီၢ်ဖဲန့ၣ်န့ၣ် လၢတၢ်ကိးအမံၤလၢတိတဲာ်ခံမ့ၢ်နီၤ, တိတဲာ်ခံန့ၣ် ဖဲန့ၣ် ရူန့ၣ်ဟးဂီၤဝဲဒၣ်ခံဖျၢၣ်, ဘၣ်ဆၣ်သနာ်က့ မ့မ့ၢ်လၢသုးဖိ ဒီးအဝဲဒၣ်ပှၤလၢဖံးတၢ်မၤရူတဖၣ်ဒီးတၢ်ဘၣ်ဒိဘၣ်ထံး တၢ်သံတၢ်ပှၢ်ဒီးတအိၣ်ဘၣ်မ့ၢ်နီၤ တဲဝဲဒ်န့ၣ်, ဒီး ဆၢကတီၢ်ခဲခဲအံၤမ့ၢ်နီၤ, ဆၢကတီၢ်ခဲခဲအံၤစ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်ဒ်အံၤနီၤ, ဒူသထူကီၢ်ရ့ၣ်ကီၢ်ဆၣ်အဘ့ၣ်အပူၤနီၤ KNLA သုးက့နီၣ်ဂံၢ် 1 ပၢဆှၢဟီၣ်ကဝီၤတၢ်လီၢ်အါတီၤန့ၣ်နီၤ, သုးမီၤစိရိၤတဖၣ်န့ၣ် မုၢ်ဟါလီၤဟါလီၤအဆၢကတီၢ်န့ၣ် အဝဲသ့ၣ်ပျၢ်ထီၣ်ဝဲဒၣ် drone, ပျၢ်ထီၣ်ဝဲဒၣ်ဒီး drone ဒီးဟးဆှၢဝဲဒၣ်လၢကဘီယူၤ ဒီးဟးလူၤဃုကွၢ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်နီၤ, လၢပှၤအိၣ်သူၣ်လီၤသးဖဲလဲၣ်ဖဲလဲၣ်မ့ၢ်နီၤ, လၢအဝဲဒၣ်ပှၤတၢ်ပၢၢ်ဆၢပူၤဟီၣ်ကဝီၤအိၣ်ဖဲလဲၣ်, ဒီးတကးဘၣ်အမဲာ်ညါန့ၣ် အဝဲသ့ၣ်စ့ၢ်ကီးဖျးဝဲဒၣ် internet ဒီးအိးထီၣ်ဝဲဒၣ်လၢ ဘၣ်ယၤတဲယၤမဟါကန့ၣ် သုးရ့ၣ်ခိၣ်တဲဝဲဒၣ်အိးထီၣ်ဝဲဒၣ်ဂီၤခီ 4 နၣ်ရံၣ်မ့ၢ်နီၤ, 4 နၣ်ရံၣ်ဒီးတဲဝဲတုၤဖဲ ဟါလီၤခီ 7 နၣ်ရံၣ်ဧါ ယန့ၣ်လီၤ, အဝဲသ့ၣ်အိးထီၣ်ဝဲလၢဆၢကတီၢ်လီၤမ့ၢ်နီၤ, အဃိန့ၣ် မီၤစိရိၤသုးန့ၣ် ဖျးဝဲဒၣ် internet ဒီးလၢတၢ်ဂ့ၢ်တၢ်ကျိၤအမံၤအဖီခိၣ်န့ၣ် သဝီဖိသ့ၣ်တဖၣ်ဘၣ်ယိၣ်ဘၣ်ဘှီတၢ်, ဒီးပျံၤဝဲဒၣ်လၢ မီၤစိရိၤသုးသ့ၣ်တဖၣ်ကဟဲခးတပျုာ်တပျီၤလီၤတၢ်ဒိၣ်ဒိၣ်မုၢ်မုၢ်အဃိသတးဒီး ဆၢကတီၢ်ခဲအံၤသဝီဖိသ့ၣ်တဖၣ်န့ၣ် အဝဲသ့ၣ်စးထီၣ်သုးကဒီးသး ဒီးဟးဃ့အိၣ်ကဒၢကဒီးလံနီၤ. လီၤဆီဒၣ်တၢ်တၢ်လီၢ်လၢအမ့ၢ်ဝဲဒၣ်နီၤ ကဲဝဲဒၣ်လ့က့ၣ်ဒီးတးပီလၢအအိၣ်ဝဲဒၣ်လၢဖၣ်ကီၢ်ဆၣ်ပူၤန့ၣ် ခီဖျိလၢမဟါက လါ November 23 သီ 24 သီဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ ကညီဂၢၤသးသုးမုၢ်ဒိၣ် KNDO သုးရ့ၣ်နီၣ်ဂံၢ် 2 လၢအအိၣ်ဖဲဖဲန့ၣ်နီၤ အဝဲသ့ၣ်လဲၤခးစဲးပြဲးဝဲစ့ၢ်ကီးအဃိသတးဒီး မီၤစိရိၤသုးသ့ၣ်တဖၣ်န့ၣ် ခးတမှံ အဝဲကျိဖးဒိၣ်ဆူသဝီပူၤအိၣ်ဝဲဒၣ်စ့ၢ်ကီး လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် တၢ်လီၢ်လၢအမ့ၢ်ဝဲဒၣ်နီၤ သဝီသ့ၣ်တဖၣ်လၢအိၣ်သူၣ်လီၤသးဖဲ ဒူသထူၣ်ကီၢ်ရ့ၣ်အပူၤ လၢပသ့ၣ်ညါဘၣ်ဝဲဒၣ်သဝီလၢလီၤဆီဒၣ်တၢ်ဒ်မ့ၢ်ဝဲဒၣ် ကိးဒၣ် အဝဲဝ့ၢ်တပၤမ့ၢ်နီၤ ဝ့ၢ်တးပီနီၤ ဒီးကၠီၣ်ဖၠါ ဒီးလ့က့ၣ် ဒီးမ့ၢ်ကၠိ သဝီတဖၣ်အံၤန့ၣ် သဝီဖိသ့ၣ်တဖၣ်န့ၣ် ခဲခဲအံၤန့ၣ် သုးသဒၢအသးဒီးဟးဃ့အိၣ်ကဒုဝဲဒၣ်လၢ ဒ်သိးတၢ်ပူၤဖျဲးကအိၣ်ဒီးအဝဲသ့ၣ်အဂီၢ်န့ၣ်လီၤ. ဒီးတၢ်ကစီၣ်ခံခါတခါ တၢ်ကစီၣ်ခံခါတခါန့ၣ် ပကလဲၤဝဲဒၣ်လၢသုးက့ 5 တၢ်ဒုးကစီၣ်တၢ်ပာ်ဖှိၣ်နီၤ. သုးက့ 5 တၢ်ဒုးကစီၣ်တၢ်ပာ်ဖှိၣ်အီၤဒုန့ၣ် ဘၣ်တၢ်ထုးထီၣ်ရၤလီၤက့ၤဝဲဒၣ်ဖဲလါ November 27 သီ 2022 အနံၣ် ဘၣ်ဆၣ်သနာ်က့န့ၣ် တၢ်ဂ့ၢ်ဝဲအံၤဒု ဆိကမိၣ် ဒီပုၢ်ဒီဝဲၢ်တနီၤနီၤလၢအမၤ channel ဒုကပာ်လီၤဝဲကိးလံ ဒီးတၢ်ဆၢကတီၢ်ဒီးယံာ်ဝဲဒၣ် 15 နၣ်ရံၣ်လံ ပာ်လီၤဝဲဒၣ်မ့ၢ်နီၤ 12 နၣ်ရံၣ်လံ. ကီၢ်သူလ့ၤတၢ်ပၢဟီၣ်ကဝီၤ မုၢ်တြီၢ်ကီၢ်ရ့ၣ်အပူၤနီၤ KNLA သုးက့နီၣ်ဂံၢ် 5 တၢ်ပၢဟီၣ်ကဝီၤ လၢအမ့ၢ်ဝဲနီၤ ဟီၣ်ကဝီၤတၢ်လီၢ်အါတီၤပူၤ တဲဝဲဒၣ် တၢ်ဒုးကဲထီၣ်ဝဲဒီး အဝဲဒၣ်သုးမီၤစိရိၤသ့ၣ်တဖၣ်သံဒီးဘၣ်ဒိဝဲဒၣ်အါအါဂီၢ်ဂီၢ်စ့ၢ်ကီးန့ၣ်လီၤ. ပာ်ဖျါထီၣ်တၢ်ဂ့ၢ်တၢ်ကျိၤအံၤ ဖဲလါ November 27 သီ 2022 အနံၣ်, ဒီးဟ့ၣ်လီၤဝဲတၢ်ဆၢကတီၢ်သ့ၣ်တဖၣ်လၢ page ပှၤမၤတၢ်ကစီၣ်လၢ page သ့ၣ်တဖၣ် လီၤဆီဒၣ်တၢ်ဒ် ထၢၣ်ဆံဒ့တၢ်ကစီၣ်မ့ၢ်ဂ့ၤ, ဒီးပထံၣ်ဝဲဒၣ်ဒ်သိး မုၢ်တြီၤညိတၢ်ကစီၣ်မ့ၢ်ဂ့ၤ ဒီးတၢ်ကစီၣ်ဂုၤအဂၤ အကူးသန့သဖၣ် ရၤလီၤဝဲလၢ page ပူၤန့ၣ်လီၤ. ကွဲးလီၤလၢ page အပူၤန့ၣ် ဒီးဒွဲၣ်လူၤကီၢ်ဆၣ်နီၤ စးထီၣ်ဝဲဒၣ်ဖဲနီၤ မုၢ်တြီၤကီၢ်ရ့ၣ် ဒွဲၣ်လူၤကီၢ်ဆၣ်အပူၤ သုးမီၤစိရိၤအသုးကလၢၤအလီၢ်လၢအမ့ၢ်ဝဲဒၣ်နီၤ ကိးဝဲဒၣ်လၢမဲဝ့ၤစခါအံၤန့ၣ် ဖဲလါ November 25 သီ 2022 အနံၣ်န့ၣ် KNLA သုးက့နီၣ်ဂံၢ် 5 နုာ်လီၤခးစဲးပြဲးဝဲဒၣ်ဖဲန့ၣ်အဃိသတးဒီး သုးမီၤစိရိၤကပၤသံဝဲဒၣ်ခံဂၤန့ၣ်လီၤ. ဒီးအဝဲဒၣ်တၢ်လီၢ်ခံတီၤတတီၤလၢအမ့ၢ်ဝဲဒၣ် တဲဝဲဒၣ် လၢအမ့ၢ်ဝဲဒၣ်နီၤ လၢ မုၢ်တြီၤကီၢ်ရ့ၣ်အပူၤနီၤ လၢ တၢ်လီၢ်ခံတီၤတတီၤန့ၣ် မုၢ်တြီၤကီၢ်ရ့ၣ်အပူၤနီၤ ဖဲလါ November 23 သီ 2022 အနံၣ်နီၤ ဘူသိၣ်ကီၢ်ဆၣ်အပူၤန့ၣ် လၢဘူသိၣ်ကီၢ်ဆၣ်တကပၤန့ၣ် သုးမီၤစိရိၤအသုးကလၢၤလၢအမ့ၢ်ဝဲဒၣ် ကိးဒၣ်လၢၢ်တိစခါန့ၣ်နီၤ မီၤစိရိၤအသုးဖိလၢအဟဲလီၤဒၢအီၤထံ လၢတၢ်လူၢ်ခီၣ်ထံးဖဲဖဲန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ KNLA သုးက့ 5 သုးဖိလၢနုာ်လီၤခးစဲးပြဲးဝဲဖဲန့ၣ်ဒီး သ့ၣ်ညါဘၣ်ဝဲဒၣ်လၢသံတဂၤဒီးဘၣ်ဒိဝဲဒၣ်တဂၤန့ၣ်လီၤ. တၢ်ဟဲလီၤဒၢထံလၢတၢ်လူၢ်ခီၣ်ထံး လၢကစၢၢ်ကလိ အဝဲထံကျိဖိအပူၤန့ၣ် သံတဂၤဒီးဘၣ်ဒိဝဲတဂၤ ဒီးမ့မ့ၢ် တနံၤစ့ၢ်ကီးန့ၣ် ဖဲလါ November 27 သီတနံၤညါစ့ၢ်ကီးန့ၣ် အဝဲသ့ၣ်လဲၤနုာ်လီၤခးဝဲဒၣ်သဝီ တၢ်လီၢ်တတီၤအံၤန့ၣ် မ့ၢ်ဝဲဒၣ် လူၤသီကီၢ်ဆၣ်အပူၤမ့ၢ်နီၤ လၢလူၤသီကီၢ်ဆၣ်အပူၤ မီၤစိရိၤအသုးကလၢၤအလီၢ်လၢအမ့ၢ်ဝဲဒၣ် ကိးဝဲဒၣ် ထီၣ်မုၣ်ပျဲးမ့ၢ်နီၤ ထီၣ်မုၣ်ပျဲးစခါဒီး ဒဲဆူၣ်စခါဖဲဖဲန့ၣ်မ့ၢ်နီၤ တၢ်နုာ်လီၤခးစဲးပြဲးဝဲဒၣ်သဝီအဃိန့ၣ် KNLA သုးဖိနုာ်လီၤခးဝဲအဃိန့ၣ် သုးမီၤစိရိၤသံဝဲဒၣ်ဖဲန့ၣ် တဂၤစ့ၢ်ကီးန့ၣ်လီၤ. ဒီးအါန့ၢ်အန့ၣ်စ့ၢ်ကီးန့ၣ် တၢ်လီၢ်လၢပသ့ၣ်ညါဘၣ်လၢမ့ၢ်ဝဲဒၣ် ပၣ်လၣ်တိနီၤ အဝဲဒၣ် ကိးဝဲဒၣ် ပလဲၣ်ခိၣ်နီၤ ကိးဒၣ်လၢပျၢ်ခိၣ်နီၤ ဘျၢၣ်ခိၣ် ဟီၣ်ကဝီၤနီၤ ယကိးမ့ၢ်တလီၤဝံသးစူၤမး ဒီပုၢ်ဒီဝဲၢ်လၢအိၣ်လၢသုးက့ 5 သ့ၣ်တဖၣ်န့ၣ် တၢ်လီၢ်သ့ၣ်တဖၣ်အံၤတလဲၤတုၤနီတဘျီဘၣ်အဃိန့ၣ် တၢ်လီၢ်လၢအမ့ၢ်ဝဲဒၣ်ကိးဒၣ်နီၤ ပလဲၣ်ခိၣ်ဟီၣ်ကဝီၤနီၤ သုးမီၤစိရိၤအသုးစခါလၢအမ့ၢ်ဝဲဒၣ် ကိးဒၣ် အဝဲဒၣ် ဒူၣ်ကွဲးလူၢ် ကိးဒၣ်ဖဲန့ၣ်မး ဒူၣ်ကွဲးလူၢ်န့ၣ်နီၤ ဒီးဖဲတၢ်လဲၤခး ထီၣ်မုၣ်ပျဲးဝံၤအနံၤန့ၣ်နီၤ အဝဲဘၣ်တၢ်နုာ်လီၤခးကဒီးဝဲဖဲန့ၣ်စ့ၢ်ကီး သဝီဒီးပသ့ၣ်ညါဘၣ်ဝဲဒၣ်လၢတၢ်တသ့ၣ်ညါလီၤတံၢ်ဝဲတၢ်သံတၢ်ပှၢ်ဘၣ်. ဘၣ်ဆၣ်သနာ်က့ ဖဲလါ November 21 သီ 2022 လၢမဟါကန့ၣ်မး လၢ 21 သီနံၤန့ၣ် တၢ်လီၢ်လၢအမ့ၢ်ဝဲဒၣ် လၢကိးဝဲဒၣ်ဖးဂီၤလိ ဖးဂီၤလိ အစခါန့ၣ် ဖဲန့ၣ်စ့ၢ်ကီးန့ၣ် သုးမီၤအဝဲ KNLA နုာ်လီၤခးဝဲဒၣ် နုာ်လီၤခးစဲးပြဲးဝဲဖဲန့ၣ်ဒီး ခီဖျိလၢတၢ်နုာ်လီၤခးစဲးပြဲးဝဲဒၣ်သၢဘျီစးတၢ်အဃိန့ၣ် တၢ်ထၢဖှိၣ်ပာ်ဖှိၣ်ဝဲစရီလၢခံကတၢၢ်န့ၣ် သ့ၣ်ညါဘၣ်ဝဲဒၣ်လၢ သုးမီၤစိရိၤဖဲဖဲန့ၣ် အသံဝဲဒၣ်ခံဂၤ ဒီးလၢအဝဲဒၣ်ဘၣ်ဒိအဝဲသၢဘျီစးတၢ်အဃိန့ၣ် တၢ်သ့ၣ်ညါလီၤတံၢ်ဝဲလၢသုးမီၤစိရိၤန့ၣ် ခဲလၢာ်ခဲဆ့န့ၣ် အဝဲဒၣ်သံဝဲဒၣ် အဝဲ သၢဂၤ ဒီးဘၣ်ဒိဝဲဒၣ်နွံဂၤန့ၣ်လီၤ. ဘၣ်ဒိဝဲဒၣ်နွံဂၤန့ၣ်လီၤ. ဒီး sorry ပှၤ တၢ်ခုၣ်ဘၣ်နီၤ sorry sorry ဒီပုၢ်ဒီဝဲၢ် ဒီးတၢ်လီၢ်လၢ ဂၤတတီၤကဒီး တၢ်လီၢ်လၢဂၤတတီၤန့ၣ် ဖဲလါ November အသီ 20 2022 နီၤ သုးက့ 5 တၢ်ပၢဟီၣ်ကဝီၤစ့ၢ်ကီးလီၤ. သုးမီၤစိရိၤအသုးလၢအအိၣ်ဝဲဒၣ်လၢဖၣ်ပူၣ်တၢ်ပၢဟီၣ်ကဝီၤသ့ၣ်တဖၣ်န့ၣ် လၢသုးမီၤစိရိၤအသုးကလၢၤဒီးအသုးရ့ၣ်လၢအမ့ၢ်ဝဲဒၣ် ခမရ 340 သုးရ့ၣ်န့ၣ် KNLA သုးဖိသုးက့ 5 တပၤနုာ်လီၤခးစဲးပြဲးဝဲအဃိဒီး သ့ၣ်ညါဘၣ်ဝဲဒၣ်လၢ မီၤစိရိၤအသုးမုၢ်သံဝဲဒၣ်တဂၤစ့ၢ်ကီးန့ၣ်လီၤ. အဃိသတးဒီး အဝဲန့ၣ်မ့ၢ်ဝဲဒၣ်သုးက့ 1 ဒီးသုးက့ 5 တကပၤတၢ်အိၣ်သးန့ၣ်လီၤ. မ့မ့ၢ်လၢတၢ်လီၢ်အဂၤသ့ၣ်တဖၣ်ဒီး ဒီပုၢ်ဒီဝဲၢ်တနီၤနီၤ လၢမၤန့ၢ်ဝဲတၢ်ကစီၣ်ဒီး ကတဲလီၤဝဲကအိၣ်ဝဲလံန့ၣ်လီၤ. အဝဲတဟါညါအီၤဒ်န့ၣ် တဲပၠးဝဲဒၣ်ဒီပုၢ်ဒီဝဲၢ် တၢ်ကစီၣ်ဒုးကမ့ၢ်ဒၣ်ထဲထဲအံၤလီၤနီၤ. တၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီမ့ၢ်အိၣ်ဒီး အဝဲဒၣ် ကတဲပာ်ပာ်ဖျါန့ၢ်ဝဲဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤနီၤ. အဝဲတၢ်ကူးအီၣ်ယၤ အဝဲတၢ်ကူးအီၣ်န့ၣ် အဃိသတးဒီး တၢ်လီၢ်တၢ်ကျဲလၢဒ်ပသ့ၣ်ညါမုၢ်ကီးသုးက့ 1 တပၤဒီးရူဟးဂီၤဝဲခံဖျၢၣ်နီၤ ခးဝဲဒၣ်လီၤကရဲ တၢ်ဂ့ၢ်တၢ်ကျိၤသ့ၣ်တဖၣ် သုမ့ၢ်ဘၣ်သးထံၣ်လီၤတံၢ်လီၤဆဲး ဒီးသုဝဲလၢဖးပယီၤဘၣ်သ့ၣ်တဖၣ်ဒီး သုနုာ်လီၤဖးဝဲဒၣ်လၢ Salween Press မ့ၢ်ဂ့ၤ ဒီးတၢ် page လၢအဂၤသ့ၣ်တဖၣ်မ့ၢ်နီၤ ဒ်သိး VOA သ့ၣ်မနုၤသ့ၣ်ပာ်ဖျါလီၤဝဲအိၣ်ဝဲလီၤမ့ၢ်နီၤ ခီဖျိလၢတၢ်ဂ့ၢ်မ့ၢ်တၢ်ဂ့ၢ်လၢလီၤတံၢ်လီၤဆဲးအဃိန့ၣ်နီၤ မ့မ့ၢ်လၢသုးက့ 1 တပၤတၢ်သံတၢ်ပှၢ်တအိၣ်နီတဂၤဘၣ် ဟးဂီၤရူခံဖျၢၣ် သနာ်က့မီၤစိရိၤဒီး စးကွၢ်တၢ်လၢ drone တကဘီယူၤ ပံး internet အိးထီၣ်ဘျီဘျီပံးဘျီဘျီ ဒီးသုးက့ 5 တကပၤစ့ၢ်ကီးနီၤ လၢတၢ်ဘံၣ်တၢ်ဘၢ ဒီးတလါလၢဘျီတၢ်ထုးဖျါထီၣ်က့ၤ တၢ်ဟူးတၢ်ဂဲၤအိၣ်ဝဲဒၣ်စ့ၢ်ကီး စဲးပြဲးတၢ်ဒုးသ့ၣ်တဖၣ်အိၣ်ဝဲဒၣ်ထီဘိန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ တဟါညါအံၤနၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုဂၤန့ၣ်လီၤ. ဒီးခိၣ်နၢ်သရၣ်သမါသ့ၣ်တဖၣ်မ့ၢ်နီၤ လၢဟံးစုနဲၣ်ကျဲသုလၢအဂ့ၤ အဲၣ်ကွံသုသ့ၣ်တဖၣ်ဒီး အဲၣ်ဘၣ်ကွံဘၣ်သုသ့ၣ်တဖၣ်ဒီး မ်သုကဟံးန့ၢ်မၤလိန့ၢ်တၢ်လၢအဂ့ၤသ့ၣ်တဖၣ်န့ၣ် မ့ၢ်တၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ နၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး နၤလၢကိးဂၤဒဲး.